ခီဒဲယဲၢ်လဲၤဖီၣ်တဘူးလၢၤဘၣ်. ထံလၢမဲ တၢ်လဲၤတီၢ်လၢနုာ်ခိတၢ်ဘၣ်တီၢ်လၢနၤခိန့ၣ် ထံလၢနုာ်ခိ ပှၤမုၢ်အီၣ်ခါ ပှၤမုၢ်အီၣ်ခါ ပှၤမုၢ်အီၣ်ခါ. ကဘၣ်မကဲ ကဘၣ်ငါငါကီၢ်ဂၤကီၢ်ဂၤ အခံကိးအီငီၢ်ကိး ကကိး ကကိးဘၣ်ကီ ဃးပှဲၤကီ ကပာ်ဃး ဃးပှဲၤကီ ကပာ် ကပာ်ဃး ဃးပှဲၤကီ ကဃးမုၢ်ငီၢ်ဃီ ကပာ်ဃး ဃးပှဲၤကီ ဘၣ်ဖီဃီ ဖီဃီခဲန့ၣ် ပဖီခဲန့ၣ် ခးပိာ်မုၣ်ငါ ငါဝဲ ခးပှဲၤ ငါဝဲ ကဲဘၣ်ခါခီဘၣ် ခါခံမ့ၢ် ခံဘၣ်စ့ ပကဲမုၢ်ခံညါဒီး ကယၤကဆိမူကိးဖဲန့ၣ် ပှ့ၤ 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 ဒီးဂီၤ သံလံ. အဝဲန့ၣ်တၢ်အဲၣ်ပုၢ်အဲၣ်ဝဲၢ်လီၤ. တၢ်အီၣ်န့ၣ်ကဘၣ်အီၣ်ယါအံၤ အီၣ်ဒီးပုၢ်ဒီးဝဲၢ်ယါန့ၣ်မုာ်. တနံၤဒ့ဒၣ်လူၤတကိး ကံၣ်တကိးန့ၣ် မုာ်တကိးန့ၣ်လွဲ ဒီဟံၣ်ဒီဃီမ့ၢ်ခါန့ၣ် ဒဘီၣ်လီၤမ့ၢ်ဒ် အကျီၢ်ထီဒံၣ် ဝ့ၢ် လဲၤစူၤယၤနၤ ဟဲစိပကၢ်တမ့ၢ် လဲၤစူၤယၤနၤ ဟဲ ဒီမုၣ်ဒီး ပကဆီ ပကဆီန့ၣ် ပှ့ၤ အဝဲန့ၣ် ပကိးလၢတၢ်အဲၣ်တၢ်ကွံအတၢ်ဘူၣ်တၢ်ဘါန့ၣ် ကါအံၤလီၤ, ဒီးဒီပုၢ်ဒီးဒီဝဲၢ် ဆဲး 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 ဆဲး, ကါလီၤလံ ကါလီၤလံ ကါလီၤလံ. ဟ့ၣ်လီၤ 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 စူပိပှၤကၠိလီၤ, မၤလီၤအပှံၤအကဖု တၢ်မဲာ်ညါနၢ်ဆဲးအပူၤတသီၣ်ဂ့ၤဘၣ်, ကျိခဲလၢာ်နၤသီၣ်ဂ့ၤကတၢၢ် တၢ်လီၢ်ခံကတၢၢ်ထံၣ်လီၤ. ဝ့ၢ် ပှၤလၢအပိာ်မူလံၤပိာ်မူပှၤန့ၣ်